တနံၤညါအံၤ လါအ့ဖြ့ၣ်ထီၣ်ဝဲဒၣ် 8 သီ, ဒီးအမဲရကၤ လီၤဆီဒၣ်တၢ်လၢ ပအိၣ်တၢ်လီၢ်ကဝီၤန့ၣ် အဝဲသ့ၣ် တဲဒၣ်လၢတၢ်ကယိာ်မုၢ် ခီမီန့ၣ်မုၢ်ကလီၤဘၢကွံာ် ခဲဒုးမုၢ်ဒုးတလီၤဘၢဘၣ် ခဲဒုး ကွၢ်က့ၤမုၢ် မုၢ်ဖျါဒံးဖးဒိၣ်ဒံး မုၢ်တလီၤဘၢဒံးဘၣ်. ကွၢ်သးလၢ 12 နၣ်ရံၣ်ခဲအိၣ်မ့ၢ်ကလီၤဘၢ, ခဲဒုးမုၢ်ကပီၤတၢၢ်လီၤခဲ, တၢ်ကိၢ်ရှဲဆီဒီးခဲ, တနံၤညါအံၤ ကၠိတထီၣ်တၢ်မၤတအိၣ်ဘၣ်. နကွၢ်လၢကါကျဲမုၢ်ခိၣ်န့ၣ် ပှၤတဂၤတဟးထီၣ်ဟးလီၤလၢၤဘၣ်. အခီပညီပှၤကအိၣ်ခိးလၢဒၢး ပှၤကကွၢ်ဝဲဒၣ် အဝဲတၢ်ယိာ်မုၢ်လီၤ. အဃိသတးပခိးကွၢ်ခဲကိာ်လၢတၢ်ယိာ်မုၢ်ကမၤသးဒ်လဲၣ်. OK, ပကွၢ်သကိးခဲကိာ်နီၤ. ဝဲစးထီၣ်လံ, တၢ်ယိာ်မုၢ်စးထီၣ်လံ, ဖျါလံ, လီၤလၢတက့ဖိလံ, လီၤလၢတက့လံ. စးထီၣ်လံ, တၢ်ယိာ်မုၢ်စးထီၣ်လံ. အဝဲဖျါလီၤကဒုဒီးကတက့ဖိလံ, လီၤဒီးတက့ဖိက့ဖိလံ. အဝဲအံၤန့ၣ် ပှၤကွၢ်ဒီးမုၢ်ဖိလဲလဲလီၤ. ဝဲအံၤ နကကွၢ်ဘၣ်မုၢ်ဂီၤ နအိၣ်လၢမရၤမိၢ် နဘၣ်ဟဲလၢအမဲရကၤညါ. ပှၤကွၢ်မုၢ်ဖိ မဲာ်ကးဂၤတဘ့ၣ်ပြးလီၤ. မရၤမိၢ်တကွၢ်တၢ်ဘူၣ်ဘၣ်, တကွၢ်အ့စ့လီၤအံၤ. တၢ်ယိာ်မုၢ် တၢ်ယိာ်မုၢ်, ပှၤတဲ ကလဲၤတဝးလီၤ အိၣ်လၢတကဲလဲၣ်. ပှၤတဲပယိၤ ပယိၤအီၣ်မး တဲဝဲတရူးတဲဝဲဒၣ်လၢပယိၤယိာ်မုၢ်. အိၣ်ဒ်ယဲလဲၣ်, တကွၢ် ဝဲ စဲအံၤဖိလဲလဲလီၤဝဲ, န့ၣ်န့ၣ်, မၤဒီးမဲာ်ကးတဘ့ၣ်, မ့ၢ်နခီၣ်ထံးကျါ, နဘိဘိနခီၣ်ထံးကျါ, ပှၤမုၣ်ကွၢ်လါဖိဝဲ, တၢ်ယိာ်မုၢ်, အယဲကမၤ ကမၤဘိထီၣ်အံၤ, အဝဲတၢ်ယိာ်မုၢ်တဒုအံၤ, အဝဲလီၤဒီးတက့ဖိလံ, လီၤဒီးတက့လံ. ကွၢ်လၢမ့ၢ်ဘၢဆွံဒုကဒုဒီး ကဲ အဝဲဘၢလံတက့လံ, အဝဲတၢ်ယိာ်မုၢ်ယိာ်လါဖျါတက့လံ, လီၤလံတက့လံ. အဝဲတၢ်မုၢ်ဃးယိာ်မုၢ် ပှၤတဲတၢ်မုၢ်ဃးယိာ်မုၢ်လီၤလံတက့, န့ၣ်သိးပှၤသူခိၣ်ဒုး ပှၤတဲတၢ်မုၢ်ဃးယိာ်မုၢ် အဝဲအံၤမ့ၢ်ဒၣ်လါတဒၢမုၢ်, လါတက့, ပှၤတဲယံာ်တၢ်ယံာ်တၢ်ကဒၢလီၤ. အဝဲအံၤတၢ်ယိာ်မုၢ်တဝးဘျဲၣ်လံ, နာ်က့တၢ်ကပီၤဒံး, မ့ၢ်ကွၢ်ထီၣ်လၢမူခိၣ်လၢတၢ်ယိာ်မုၢ်န့ၣ် ပှၤသး အဝဲတဖျါလၢ အဖျါဒံး, ဖျါလံတက့လံ. အါဒံး ဖျါတက့လံ, ဖျါလံဖးဖီတဝးလံ. ဖျါတက့လံ. တဝးလံ, ဖျါလံတဝးလံ, ပှၤလၢကျး, အတဝးလံ, ပှၤတုၤလၢကတၢၢ်ထီၣ်, အဝဲတၢ်ယိာ်မုၢ်ဖျါလံတက့လံ, ဘူးကဘၢလံ, ဘူးကဘၢလံ, ဖျါလံတခီလံအိၣ်ဒီးတက့လီၤ. တၢ်ယိာ်လါ, တၢ်ယိာ်လါ, အဝဲတမ့ၢ်တၢ်ယိာ်လါဘၣ် တၢ်ယိာ်မုၢ်နီၤ, အဝဲ ဖျါလံတခီတဝးလံ. စိၤလါအံၤချံတဲဝဲဒၣ် နမၤလဲၤပှ့ၤအီၣ်ပာ်ဟုသး, မၤလဲၤပှ့ၤအီၣ်ပာ်ထံ, တၢ်ကခံသၢနံၤသၢနၤ, ကွၢ်စၢ်ဝဲအံၤ, ဒ်သိးလၢကီၢ်ပယီၤန့ၣ် ပှၤတဲဝဲအတၢ်ဘၣ်ယဲ တၢ်မ့ၢ်ဘၣ်လၢမုၢ်နၤဝဲတသ့ၣ်ညါဘၣ်န့ၣ်. ပကွၢ်လၢပှၤဒုးကဒုလီၤလံ, တၢ်ကပီၤဒံးအီၤ အဝဲတၢ်ယမုာ် အနံၤမး တနံၤညါအံၤမ့ၢ်ဝဲဒၣ် လါအ့ဖြ့ၣ်ထီၣ် 8 သီ, တၢ်ယမုာ်အမုၢ်နံၤန့ၣ် ပချုးန့ၢ်ဘၣ် ခံဘျီလံ သၢဘျီလံ သၢဘျီတဝီညါအံၤ, လၢ ပဟဲအိၣ် 2017 ဧါ, 2017 ဧါ, 2007 န့ၣ်, 97 န့ၣ် ပချုးန့ၢ်တဘျီလံမး, ဒီးဖဲပဟဲအိၣ်အမဲရကၤဝဲ ပချုးန့ၢ်တဘျီက့ၤ, အဝဲန့ၣ်တက့ၢ်ဧါ, ယူၤဝဲ, တက့ၢ်အိၣ်တဘျီန့ၣ်ဧါ, လီၤကဒုဘျီန့ၣ်, လၢနံၣ်ဘျီလဲၣ်, 2017 ဧါ, 2016 ဧါ 17 ဖဲန့ၣ် ပဟဲအိၣ်ဖဲအံၤလဲၣ် ပဟဲအိၣ်ဖဲယ့ၣ်ၡူးဝဲလဲၣ်, အလီၤကဒုတဝးလီၤမး အဝဲန့ၣ် အိၣ်လီၤတၢ်ခုၣ်လီၤတဝးလီၤ, တနံၤညါအံၤတဲဝဲကခံးလီၤဒီဘ့ၣ် အခံးလီၤဒုးခံးလီၤတဝးဖးဒိၣ်ညါ, လၢန့ၣ်အဖိသၣ်ကွၢ်ဒီးတၢ်ယုၢ်မုၢ်လၢန့ၣ်ဆ့ၣ်နီၤလၢတၢ်ချၢဃံတဂၤတဂၤတဂၤ, ကဲဒ်သိး holiday တခါက့ၤလီၤ, တနံၤညါအံၤ တၢ်ယုၢ်မုၢ်ဒီးကၠိတထီၣ်ဘၣ် တၢ်မၤတအိၣ်ထီၣ်ဘၣ် ဆဲးတအိၣ်ထီၣ်ဘၣ်, ဖိသၣ်ကွၢ်ဒီးတၢ်ယုၢ်မုၢ်, အအံၤနကွၢ်ထီၣ်လၢအံၤ, ကွၢ်အံၤ, ဖျါတက့ၢ်လီၤန့ၣ်, ဖျါတက့ၢ်လီၤန့ၣ်, တၢ်ယုၢ်မုၢ်ဘူးကဘၢဟီန့ၣ်, ပှၤဒိၣ်လီၤလၢမုၢ်နီၤ, တနံၤညါအံၤန့ၣ် ဆ့ၣ်နီၤယါန့ၣ်ကွၢ်မနုၤလဲၣ်, အဒီးမဲာ်ကးယဲ, ပှဲၤသီလဲၣ် နတဲစၢ်မုၢ်နံၤမုၢ်သီယဲ အကဲအံၤမၤတၢ်သ့ၣ်နီၣ်ဖိလၢနတဲမုၢ်နံၤမုၢ်သီပှဲၤ, ကဲထီၣ်ဒၣ်ဝဲ, တၢ်ယုၢ်မုၢ်အ record တခါ, တနံၤညါအံၤပှဲၤသီလီၤမ့ၢ်က့ၤ, ယတသ့ၣ်ညါမုၢ်နံၤမုၢ်သီဘၣ်, ဒီးပှဲၤလါလီၤမ့ၢ်န့ၣ်, တလါညါ 4 လါဘဲ, 4 လါဘဲပှဲၤသီလဲၣ်, 4 လါဘဲ 2024, 8 သီမ့ၢ်ဧါ, 8 သီ, တၢ်ယုၢ်မုၢ်, ဟါလီၤကဒုလီၤလံမ့ၢ်ဧါ, တကဲဒ်တယုၢ်ဒံးဘၣ် ပကွၢ်တထံၣ်ယါခံးနီတမံၤဒံးဘၣ်မး, ဖျါလံလီၤအံၤ, အဃိသတးန့ၣ် က့ၤဆိဝဲလၢနဒဲခဲအံၤနက့ၤထံၣ်လၢကျဲဘၣ်, က့ၤဆိဝဲလၢနဒဲခဲအံၤနက့ၤထံၣ်ကျဲဘၣ်, အအိၣ်ယုၢ်သၢမံးနံးလၢနက့ၤနက့ၤဘၣ်နီတမံၤဘၣ်, ကဲဝဲအံၤ, အဝဲအံၤ စဲအံၤ ပှၤဃုသ့ၣ်ညါတၢ်ဖိ, စဲအံၤပှၤဃုသ့ၣ်ညါတၢ်ဖိ, တၢ်ယုၢ်မုၢ်, အိၣ်လၢမဲၢ်ရမူးဟဲကွၢ်လၢအံၤ ဘၣ်ဟဲပှ့ၤကဘီယူၤလဲၣ်, ဘျုးမၢညါ, မဲၢ်ရမူးဟဲထီၣ်ကွၢ်, အဝဲတၢ်ယုၢ်မုၢ်လၢအမဲရကၤန့ၣ်, ခီဒိၣ်လၢနီၤ နဒါလီၤပှၤထံချီဖိပတၢ်ဖိဝံၤလံဧါ, ဝဲတၢ်ယုၢ်မုၢ်အဖွဲ့အစည်း, ပကွၢ်ဒီးတၢ်ဖိ, ကဲဝဲအံၤန့ၣ် လီၤလၢတဝးဘျဲၣ်လံ, ကဲဝဲတၢ်ယုၢ်မုၢ်နီၤ, တၢ်ယုၢ်မုၢ်န့ၣ် နကွၢ်ဖျါ, အဝဲမုၢ်ဆဲး, အိၣ်ဖျါတက့ၢ်ဖိ, ဝဲလါလဲၤကဒုမုၢ်ဘူးကတၢၢ်လံ, ပကွၢ်သးလၢမုၢ်ကဒုအခံ လၢတၢ်ချၢဃံဒုးမၤသးလီၤကဒုအီၤလံ, ကွၢ်လၢတၢ်ချၢဃံဒုးလီၤကဒုအီၤလံ, ဝဲလၢန့ၣ်န့ၣ် ပလံၤဟဲဘှီကါလၢန့ၣ် မ့ၢ်ချံကပီၤလၢ, ပလံၤနာ်က့ ပလံၤတဂၤနာ်က့ မၤကပီၤမ့ၢ်အိၣ်ပျံၤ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  စိလၤမ့ၢ် စိလၤ ကွၢ် တၢ်လၢစိလၤကျါလံ ကယီနာ်က့ ဘၣ်ယီ အဖိဂ့ၤကလၢာ် အတဲကရီဖိလဲၤလူယလီၤဝဲ လၢ ပှၤဝဲနာ်က့ ကဒိဃာ်န့ၢ်အမါတယၤတဘ့ၣ်ညါ ကွၢ်တၢ်လၢမူခိၣ် ဝံၤ ဝံၤတဟး ဘူးဖျါလၢာ်ဃီလဲၣ် အိၣ်တက့ၢ် အိၣ်တက့ၢ်လၢနဘၣ်ကွၢ်လၢတၢ်တဆံးဆံးဖိတက့ၢ်န့ၣ် လၢတၢ်တက့ၢ်ညါ မ့မ့ၢ်လၢနခါကပြိၣ်ဆဲးလီၤ တၢ်ယုၢ်မုၢ် တၢ်ယုၢ်မုၢ် အဝဲဒၣ်ခံဂၤအံၤ ကဝီၤလံ ဒ်သိးအဒိဝဲလၢ Facebook ပူၤလၢနတဲနီၤ ဒ်သိးပာ်လီၤ Facebook န့ၣ် အခံလီၤအံၤ နကွၢ်လီၤလၢအံၤန့ၣ် ကွၢ်ဖိသၣ်တဖျၢၣ်ဒီး ဖိသၣ်အိၣ်ဖဲန့ၣ် ခံလီၤဆံးဒီးအံၤ အန့ၣ်သိၣ်လိာ်သးလီၤနီၤ တၢ်ခံလီၤလံန့ၣ် တၢ်ခံးလီၤကၢအံၤနီၤ, ခံးလီၤလံ ခံးလီၤလံ, အဝဲအံၤပှဲၤနၣ်ရံၣ်လဲၣ် 1 နၣ်ရံၣ်ဘျဲၣ်လီၤ တၢ်ခံးလီၤလံ. တလၢခံးလီၤတခီန့ၣ် ကွၢ်ဆၣ်ဖျါလီၤနီၤ, ဆၣ်န့ၣ်အိၣ်ပာ်ယဲလံနီၤ, ဆၣ်န့ၣ်အိၣ်ကပီၤပာ်ယဲလီၤနီၤ. ခးပိာ်ကျိ ခးပိာ်ကျိ, ကဲ အဝဲအံၤ 2 နၣ်ရံၣ် 1 နၣ်ရံၣ်ဘျဲၣ်န့ၣ် မ့ၢ်လၢမုၢ်ဆါခီဒ်တထံၣ်ဘၣ်. 1 နၣ်ရံၣ်ဘျဲၣ်ဆၣ်ကပီၤလံ, ဆၣ်ကပီၤလံ အဝဲတၢ်ယံၤ, မုၢ်ဆါအိၣ်လီၤ, မုၢ်ဆါအိၣ်ခီန့ၣ်အိၣ်လီၤ, ကဲဝဲတၢ်တခံးဘၣ်ဃီ, ဆၣ်န့ၣ်ကပီၤဃာ်လီၤန့ၣ်ဒီး, နကွၢ်ဆၣ်ကပီၤဃာ်လီၤန့ၣ်, တၢ်လၢ 1 နၣ်ရံၣ်န့ၣ် ဆၣ်ကပီၤဃာ် တၢ်ဆၢန့ၣ်အိၣ်ပာ် special လီၤနီၤ. လါကဘၢလံ, ဒီးတၢ်န့ၣ်ဘၢလီၤကၢ်လဲၣ်, တၢ်ဆံးန့ၣ်, ကဲ အဝဲအံၤကွၢ်, ကွၢ်ဖျါလံ, ဒၢလံ အဝဲအံၤ, ကပီၤထီၣ်လံ, ကဲ ကပီၤထီၣ်ကဒါဒီး, ကပီၤထီၣ်ကဒါအံၤ ချ့တၢ်လံ, ကပီၤထီၣ်ဒါလံ မုၢ်ကိၣ်တၢ်ခံး, ကဲ ကပီၤထီၣ်ကဒါက့ၤဒီး, တၢ်ယမုာ်တကၠိ, အကပီၤထီၣ်နာ်က့ အဖျါတက့ၢ်လီၤ, အဘိးထီၣ်ဝဲလံ, အဘိးထီၣ်ဝဲလံမး, အဘိးထီၣ်နာ်က့ အဖျါနကွၢ်အံၤ အဖျါဖးဒိၣ်နာ်က့ ဒီးတဲတမံၤ မုၢ်ကိၣ်ဝဲတဲ 4 မံးနံးဒီး ဘျဲၣ်လၢ 4 မံးနံးမးတအိၣ်နီၤ, ဒီးနကွၢ်အံၤ အက့ၤဖျါတက့ၢ်လီၤအံၤ, ပှၤကွၢ်ဒီဒူၣ်အံၤ တဂၤတကျါတဘ့ၣ် တဂၤတကျါတဘ့ၣ်, ကွၢ်ဒီးလၢယဲဒီးအိၣ်ဒံး, အိၣ်ဒံးတက့ၢ်ဒံးန့ၣ်, ဖျါလီၤလံ, ကပီၤလီၤလံ, မ့ၢ်ကွၢ်လၢတခါအံၤ အဝဲတဖျါကလီၤ, မၤဒိၣ်ယါအံၤ ကွၢ်ဖျါတခါအံၤ, ကပီၤတက့ၢ်, ကပီၤတက့ၢ်ထဲန့ၣ်န့ၣ်, ကပီၤဖးဒိၣ်လံ, အဝဲအံၤတၢ်ကပီၤထီၣ်ကဒါအံၤလံ, တၢ်ယူၤမုၢ်ယူၤလါ, ဟးမူဟးမၤကၠီလံအံၤ, ပှၤကဒါအံၤန့ၣ် ကါစံၣ်ဒီးလံ, ပှၤကဒါလၢပှၤအိၣ်န့ၣ် တဖိလံၤဖိကမဲာ်စံၣ်ကၠိထီၣ်လံ, ဒ်သိးမုၢ်ကိၣ်လၢပဒိးပၠးသုအခီၣ်ထံးလီၤ, မ့ၢ်ကွၢ်လၢမူခိၣ်န့ၣ် အဝဲန့ၣ်ဒ်အိၣ်ဒ်တက့ၢ်ဒံး, ခီမ့ၢ်န့ၣ်, ကွၢ်လၢမူခိၣ်န့ၣ်, ဖျါဒံးတက့ၢ်, ဖျါဒီးတက့ၢ်ဖိလီၤန့ၣ်, OK, ဒုးပၠးသမူသကိးထဲအံၤလီၤ. အဝဲတၢ်ကပီၤလံ, အဝဲတနံၤညါအံၤ, ကဲဝဲ holiday တခါလံ တၢ်ယူၤမုၢ်အနံၤအဃိသတးဒီး, အဝဲအံၤပဒိဃာ်မၤတညါဖိလီၤ. အဝဲအံၤမ့ၢ်ဒၣ် အဝဲ 4 လါ, ဒီး 8 သီဒီး 2024, မ့ၢ်ဒၣ်မုၢ်ဟါထီၣ်မၤသ့န့ၣ်လီၤ. OK, bye bye. စံးဘျုးပှၤကညီလၢကွၢ်ဒိၣ်တၢ်ကိးဂၤဒဲး, ဒီးဆိၣ်ဂ့ၤ, တၢ်ဘျုး, bye.